နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယကဟဲတဲလီၤတၢ်တစဲးဖိ ဘၣ်မတၤဒ်လဲၣ်န့ၣ် အဝဲအပူၤကွံာ်န့ၣ် ပလဲၤဟးလၢအူကွဲၢ်နီၤ, ဒီးယအဲၣ်ဒိးတဲပၠး တၢ်ဂ့ၢ်တၢ်ကျိၤလၢလဲၤဘၣ်လၢအူကွဲၢ် အဂ့ၢ်အကျိၤတစဲးဖိနီၤ, တၢ်လၢအမံသူၣ်မံသးယၤန့ၣ် အိၣ်တဘျုးမျိုးညါနီၤ, တၢ်လၢပလဲၤထံၣ်ဘၣ် လၢပှၤမၤဝဲဒၣ်ကညီနံၣ်ထီၣ်သီတဘျီညါအံၤနီၤ, ဒီးဒ်သိးဒီးယကတိၤတ့ၢ်လံအဘျီအါသိးလီၤနီၤ, စံးဘျုးစံးဖှိၣ်ဘၣ် တမူတကိးသ့ၣ်တဖၣ်ဒိၣ်မးနီၤ, တၢ်ကရၢကရိမ့ၢ်ဂ့ၤ နီၢ်တဂၤမ့ၢ်ဂ့ၤ ဒူၣ်ဖိထၢဖိမ့ၢ်ဂ့ၤ လၢသုဆှၢဃီၤဝဲဒၣ်ကျိၣ်စ့ခဲလၢာ်န့ၣ် 45,000 ဘျဲၣ်, အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်မၤစၢၤတဆံးကီးဘၣ်နီၤ, ဘၣ်မတၤဒ်လဲၣ် စ့သ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်အနီၣ်ဂံၢ်န့ၣ်ဒုး ဖးအါညါ ဘၣ်ဆၣ်နာ်က့ဒီး တုၤမ့ၢ်လၢပလဲၤထံၣ်ဘၣ် ပှၤမၤမိၢ်မၤပှဲၤတဘျီညါအံၤနီၤ, ပှၤလၢအရဲၣ်ကျဲၤတၢ်သ့ၣ်တဖၣ်န့ၣ် ယဆိကမိၣ်သးကျိၣ်စ့သ့ၣ်တဖၣ်န့ၣ်ဒီး ကဲထီၣ်က့ၤတၢ်တဆံးတၢ်တက့ၢ်လီၤ တဲညီလိၤလိၤ အဝဲဒၣ်ပလဲၤကွၢ်လၢ state လၢ state န့ၣ် အိၣ်ခံဘ့ၣ်သၢဘ့ၣ်ညါ လၢဘၣ်တၢ်မၤဝဲဒၣ်န့ၣ် ဃံဃံလၤလၤလီၤဘီလီၤမုၢ်လီၤ. အဃိသတးဒီးန့ၣ်ဒီး ဖဲယလဲၤတုၤဆိန့ၣ် 26 သီန့ၣ် ယလဲၤတုၤန့ၣ် အဝဲ လဲၤတုၤဖဲမုၢ်ဃ့ၢ်လီၤ 3 နၣ်ရံၣ်ဘျဲၣ်နီၤ, ဖဲ 3 နၣ်ရံၣ်ဘျဲၣ်န့ၣ်ဒီး အဝဲ လဲၤတုၤန့ၣ် ပကတဲတ့ၢ်မးလၢသဝီဝဲန့ၣ် ယတလဲၤတုၤနီတဘျီကံဘၣ်, လဲၤတုၤဘၣ် အတိခိၣ်ကတၢၢ်တဘျီလီၤ. ဒီးလဲၤတုၤဘျီန့ၣ်ဒီး ပထံၣ်ပှၤပတုာ်ကါလီၢ်ဒီး တၢ်လီၢ်ဒီးပှၤကတီၤဃာ်ဝဲဒၣ်တဘျုးတီၤညါနီၤ, လၢကျဲဆၢခိၣ်မ့ၢ်ဂ့ၤ လၢကျဲဆၢလးမ့ၢ်ဂ့ၤ နလဲၤဝၢ်လီၤန့ၣ်ဒီး ပှၤကျးလီၤဝဲဒၣ်ဒီးလံာ်မဲာ်ဖျၢၣ်န့ၣ် လီၤတံၢ်လီၤဆဲးလီၤ. လၢတၢ်ပတုာ်ကါလီၢ်နီၤ, ဘၣ်ဆၣ်နာ်က့ဒီးကွဲးလီၤဝဲဒၣ်လၢကၠီၣ်တဲၣ်ကျိး တပတုာ်ကါလီၢ်နီၤ, တၢ်လီၢ်ဖးလဲၢ်ဖးထီ ဒီးဖဲယလဲၤတုၤခါန့ၣ်ဒီး ယထံၣ်အဝဲကါလီၢ်န့ၣ် ဘၣ်တၢ်ပတုာ်ဝဲဒၣ်စှၤဒံးလီၤ. ဒီးယလဲၤဆူညါရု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 ဘျီန့ၣ် ယလဲၤ ဝၢ်လီၤလၢစုဆွဲတခီ, စုဆွဲတခီန့ၣ်ဒီး ကျိးဝဲဒၣ်ပကိးဝဲဒၣ်လၢ လမ်းယဲကျိး, လမ်းယဲကျိးန့ၣ်ဒီး အဝဲပထံၣ်ဘၣ်လၢပှၤပတုာ်ကါအါတစဲးဖိ တၢ်ဘူးလိာ်သးဒီး အဝဲဒၣ်ပှၤမၤမိၢ်မၤပှဲၤအလီၢ်နီၤ, ဒီးလဲၤပတုာ်ဃဲကလၤဝံၤဘျီန့ၣ်ဒီး ဟးကွၢ်တၢ်ကယီကယီကယီ လဲၤကွၢ်တၢ်လီၢ် တတီၤဘၣ်တတီၤ တတီၤဘၣ်တတီၤနီၤ, အိၣ်ဒီးပှၤဟဲဆါတၢ် တၢ်အီၣ်တၢ်အီန့ၣ် အိၣ်တဘျုးစဲညါနီၤ, အိၣ်ဝဲဒၣ် ผัดไทย ผัดซีอิ๊ว နီၤ, အိၣ်ဝဲဒၣ်ဒီး ลูกชิ้น အိၣ်ဝဲဒၣ်ဒီး ဆီကၠီၣ်သ့ၣ်တဖၣ်နီၤ, တၢ်သူၣ်တၢ်သၣ်န့ၣ်ကပှၤဆါအိၣ်က့ၤ, ဒီးဝံၤဘျီန့ၣ်ဒီး တၢ်ကူတၢ်ကၤန့ၣ် ဆဲတဘျုးဖျၢၣ်ညါနီၤ, မ့မ့ၢ်လၢကညီဆဲလၢဟဲဆါ ကညီစ့ကူစ့ကၤန့ၣ်ဒီး အိၣ်တဘျုးတီၤညါက့ၤ, အိၣ်တဘျုးဖျၢၣ်ညါ, အဃိသတးဒီးပထံၣ်ဘၣ်န့ၣ်ဒီး မုာ်သူၣ်မုာ်သးက့လီၤ. အိၣ်စ့ၢ်ကီးဒီးဖိဒံဖိသၣ်တၢ်လိာ်ကွဲအလီၢ်အိၣ်တတီၤခံတီၤနီၤ, ဒီးအိၣ်ဒီးတၢ်ဂီၤမူဖးဒိၣ်အလီၢ်တတီၤ, အိၣ်ဒီးပှၤထိအလီၢ်တတီၤ, ဝံၤဘျီန့ၣ် အိၣ်ဒီး stage ဖးဒိၣ်အလီၢ်တဘ့ၣ်နီၤ, အိၣ်ဒီးပှၤဒိတၢ်ဂီၤအလီၢ်ယိၤကိးဝဲဒၣ် ซุ้ม မ့ၢ်နီၤ, တတီၤဘၣ်တတီၤန့ၣ်ဒီး ဂ့ၤဒိၣ်မးနီၤ. တုၤမ့ၢ်လၢဟးထီၣ်ဟးလီၤဘျီန့ၣ်ဒီး လၢဟါခီလီၤဘျီန့ၣ် ပှၤကညီအါထီၣ်နၤဧၢ, တိခိၣ်ပလဲၤန့ၣ် ပှၤကညီစှၤဒံးလီၤ. ဆိကမိၣ်သးဒီးမ့ၢ်တၢ်အံၤမ့ၢ်ဘၣ်ကပှဲၤဧါ, ဘၣ်ဆၣ်နာ်က့ဒီးမ့ၢ်ဝဲသ့ဧါ, မုၢ်နၤခီဘျီန့ၣ် မ့ၢ်ပှၤဖဲလဲၣ်ဖဲလဲၣ်ဖဲလဲၣ်သ့ၣ်ညါဘၣ် ပၢထီၣ်ဝဲဒၣ်ထံၣ်န့ၣ် ဂီၢ်မုၢ်ဂီၢ်ပၤယၤဒီး ဒီဒူၣ်ဒီထၢဒ်သိးဒီး video လၢသုထံၣ်ဘၣ်န့ၣ်လီၤ. နလဲၤလၢန့ၣ်ဒီးနတိပှၤကညီ, လဲၤလၢအံၤဒီးတိပှၤကညီ, ဒ်မုၢ်နၤဒ်ယိၤထီၣ်ဒီးတၢ်ပကတဲတ့ၢ်မးလၢယိၤတဲဝဲဒၣ် บรรยากาศยิ่งคึกคัก, မုၢ်နၤဒ်ယိၤထီၣ်ဒီးမၤသးတၢ်သူၣ်ပိာ်သးဝးဒ်အါထီၣ်လီၤ. ပှၤဟဲအါထီၣ်ရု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 ကလာ်, ပှၤဟဲအါထီၣ်ဒီဒူၣ်ဒီထၢညါ, အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤနီၤ, တၢ်ဖံးတၢ်မၤလၢကညီနံၣ်ထီၣ်သီတဘျီညါအံၤနီၤ, တၢ်လၢာ်ဘူၣ်လၢာ်စ့ၤဒ်ယဆိကမိၣ်သးဒ်တလိၣ်တဲလၢၤဘၣ်, ကဒီဒူၣ်ဒီထၢလီၤ. တၢ် stage တဘ့ၣ်ဘၣ်တဘ့ၣ်န့ၣ် နကဘၣ်ငါပှၤတၢ်နီၤ, ပှၤကဘၣ်ဟဲဆီလီၤန့ၢ်နၤ, ဝံၤဘျီန့ၣ်ဒီး ကဘၣ်ထီထီၣ်ဒီးမ့ၣ်အူဖးဆါ, နဘၣ်ကယၢကယဲထီၣ်နီၤ, ဃံဃံလၤလၤ ခဲလၢာ်ခဲဆ့လီၤ. ဒီးပှၤထိအလီၢ်သနာ်က့ကန့ၣ်က့ၤ, နီၤ ပှၤထိအလီၢ်န့ၣ်နီၤ အဝဲဒၣ် လၢ Channel 7 နီၤ ယိၤကိးဒၣ်လၢ ช่องเจ็ดสี န့ၣ် အဝဲဒၣ်အပှၤဘၣ်မူဘၣ်ဒါဟဲကွၢ်ထွဲဝဲဒၣ်လၢအနီၢ်ကစၢ်လီၤ. ဟဲဆီလီၤဝဲဒၣ်လၢအနီၢ်ကစၢ်လီၤ. ช่องเจ็ดสี န့ၣ် အဝဲဒၣ် TV ဘၣ်ဃးဒီးပှၤထိ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ် ช่องเจ็ดสี လဲၤထိဖဲလဲၣ်န့ၣ် ပှၤထၢကျိၣ်ထၢစ့ခဲလၢာ်လီၤ. အခီပညီနမ့ၢ်လဲၤကွၢ်န့ၣ် နဘၣ်လီၤစ့ ဘၣ်ဆၣ်သနာ်က့ဒီး တဲဝဲဒၣ်အဝဲအံၤန့ၣ် ခီဖျိလၢကညီနံၣ်ထီၣ်သီ ပှၤဘၣ်မူဘၣ်ဒါပှၤခိၣ်ပှၤနၢ်ဖဲန့ၣ်သ့ၣ်တဖၣ်န့ၣ် ကျဲၤဝဲဒၣ် ช่องเจ็ดสี န့ၣ် နကွၢ်ဘၣ်ကလီ အနီၢ်ကီၢ်န့ၣ် တဲဝဲဒၣ် ช่องเจ็ดสี န့ၣ် လဲၤထိဖဲလဲၣ်န့ၣ် ပှၤထိဝဲဒၣ်လၢအဖုၣ်ကတၢၢ်န့ၣ် လၢကီၢ်ဆၣ်အပတီၢ် ဘၣ်ဆၣ်သနာ်က့ တဲဝဲဒၣ် ช่องเจ็ดสี လဲၤထိတဘျီညါအံၤန့ၣ် လၢသဝီအပတီၢ် လၢသဝီအပတီၢ် မးသုကွၢ်ဘၣ်ဒံး, ကွၢ်ဘၣ်န့ၣ်တကးဒံးဘၣ် တဲဝဲဒၣ်ကွၢ်ဘၣ်ကလီနီၢ်ဆိဒံး, အဃိသတးဒီးန့ၣ် ပဘၣ်စံးဘျုးစံးဖှိၣ်က့ၤ ခိၣ်နၢ်သ့ၣ်တဖၣ် အတၢ်ရဲၣ်တၢ်ကျဲၤတဘျီညါအံၤန့ၣ် ဟဲထီၣ်ဃံဃံလၤလၤ မိၢ်မိၢ်နီၢ်နီၢ်ဂ့ၤဂ့ၤဝါဝါလီၤ. မ့ၣ်အူဖးဆါသ့ၣ်တဖၣ်န့ၣ် ကျဲၤဝဲဒၣ်ကကနးနး, ဘၣ်ဃးလၢ security တပၤနာ်က့န့ၣ် မိၢ်မိၢ်နီၢ်နီၢ်က့လီၤ. ပထံၣ်ဘၣ်န့ၣ် အိၣ်ဒီးအဝဲဒၣ် ဆီရီဘီသ့ၣ်တဖၣ် ဒူသဝီလၢ အဟဲကွၢ်ထွဲ တၢ်ဘံၣ်တၢ်ဘၢ ဒီးသုးသ့ၣ်တဖၣ် ပၢၤကီၢ်သ့ၣ်တဖၣ်ဟဲ ဒီးအဝဲဒၣ်တၢ်ဟးလီၢ်လၢကါ တၢ်ဟးလီၢ်သ့ၣ်တဖၣ်န့ၣ်ဟဲ ဒ်သိးဒီးသဝီဖိပှၤလၢအလဲၤဟးသ့ၣ်တဖၣ်န့ၣ်ဒီး ကဲသူဘၣ်ဝဲဒၣ်စ့ၢ်ကီး, ဒီးကါလၢအမၤသံထံဟဲစ့ၢ်ကီး, ပထံၣ်ဘၣ်တၢ်ဒီဒူၣ်ဒီထၢ အဃိသတးဒီးန့ၣ်ဒီး မံသူၣ်မံသးဒိၣ်မးလီၤ. ပှၤကညီန့ၣ် ဟဲဂီၢ်မုၢ်ဂီၢ်ပၤယါအံၤ ပတဆိကမိၣ်ပတဆိကမးစ့ၢ်ကီးဘၣ်. အပတီၢ်တုၤဒၣ်လဲာ်လၢ นายกเทศมนตรี လၢကံၢ်မဲ အဝဲဒၣ်တဲဝဲဒၣ်လၢအနီၢ်ကစၢ်နီၢ်ဆိ သးတဆိကမိၣ်သးတဆိကမးလၢသးကထံၣ်ဘၣ် ပှၤကညီမၤနၢၤထီၣ်သီဒီးပှၤဟဲဝဲဒၣ်ဂီၢ်မုၢ်ဂီၢ်ပၤအါအါဂီၢ်ဂီၢ်ဒ်အံၤနီတဘျီဘၣ်. လီၤဘီလီၤမုၢ်ဘၣ်သးဒိၣ်မးန့ၣ်လီၤ. ဒီးတဂၤဃီန့ၣ်လီၤ တဂၤဃီလၢအမံၤလၢ ပတဲတမးလၢ นายกเทศมนตรี မ့ၢ်နီၤ လၢဝ့ၢ်ကံၢ်မဲန့ၣ် အဝဲတဲဝဲဒၣ် တဲဝဲဒၣ်လၢဟးထီၣ်လၢ stage ဖးဒိၣ် လၢပှၤသူၣ်ဝံၣ်သးဆၢတၢ်အလီၢ် နကလဲၤကဒီးဆူ stage လၢပှၤထိလိာ်သးအလီၢ်န့ၣ် တဲဝဲဒၣ်နဘၣ်သူတၢ်ဆၢကတီၢ်လၢအနၣ်ရံၣ်ညါ အနီၢ်ကီၢ်န့ၣ် နမ့ၢ်ဟးတဲာ်တဲာ်တဲာ်ဖိန့ၣ် တပနံၤမးတုၤနီၢ်ဆိလီၤ. ဘၣ်ဆၣ်နာ်က့ဒီး တဲနဘၣ်ဟးလၢအနၣ်ရံၣ်ညါ ပှၤကညီအါတလၢ ပှၤကညီအါတလၢနတုၢ်တဖျိဘၣ်. အဃိသတးဒီးအဝဲန့ၣ်မ့ၢ် ဝ့ၢ်ကံၢ်မဲအခိၣ်အနၢ်သ့ၣ်တဖၣ်န့ၣ် တဲဝဲဒၣ်လၢအကစၢ် ဒီးတကးဒံးစ့ၢ်ကီးဘၣ် นายกเทศมนตรี တဂၤအံၤလီၤ. တဲဝဲဒၣ်လၢခါဆူညါခဲမုၢ်ဟိတနံၣ်ဒီးန့ၣ် တဲဝဲဒၣ် ပှၤမ့ၢ်တတူၢ်လိာ်နီတဂၤဘၣ် အခီပညီကညီနံၣ်ထီၣ်သီန့ၣ် ဘၣ်တၢ်တူၢ်လိာ်အီၤ ဝးတရံးဝးတရံးလီၤနီၤ. အနီၢ်ကီၢ်န့ၣ် တနံၣ်ညါအံၤန့ၣ် လၢ Australia ကဘၣ်တူၢ်လိာ်ဝဲဒၣ် ဘၣ်ဆၣ်နာ်က့ဒီး ခီဖျိလၢတၢ်တသ့တၢ်တဘၣ်ဘၣ် ကကဲထီၣ်ဘၣ်ဖုးအသးတခါခါ အဃိသတးဒီးန့ၣ် ကီၢ်ကၠီၣ်တဲၣ်ကဘၣ်ဟံးက့ၤဝဲဒၣ်မူဒါ ကဘၣ်ဟံးက့ၤမူဒါ မ့ၢ်ခဲကိာ်တဘျီကလီၤဘၣ်ဖဲလဲၣ်တဲတဘၣ်ဘၣ်. အဝဲဒၣ်ကံၢ်မဲအ นายกเทศมนตรี တဲဝဲဒၣ်လၢ မ့ၢ်သ့မ့ၢ်ဘၣ်ပှၤဂၤမ့ၢ်တတူၢ်လိာ်ဘၣ်ခီန့ၣ် တဲဝဲဒၣ် ဟဲမၤကဒီးလၢဝ့ၢ်ကံၢ်မဲတဘျီကဒီး တဲဝဲ သုကမၤဘၣ်သးလၢကီၢ်ဆၣ်ဖဲလဲၣ်တဘ့ၣ်လဲၣ်ဂ့ၤဂ့ၤသ့ တဲဝဲ ဒီးအတၢ်ကတိၤတထံၣ်ကဒီး นายกเทศมนตรี အတၢ်ကတိၤန့ၣ် ကတိၤဝဲဒၣ်အါထံၣ်အါဘျီနီၤ လၢယနၢ်ဟူဘၣ်တဲဝဲဒၣ်ပှၤကညီ မ့ၢ်ပှၤတကလုာ်လၢအဲၣ်တၢ်မုာ်တၢ်ခုၣ် မ့ၢ်ပှၤတကလုာ်လၢ အဲၣ်သ့ၣ်အဲၣ်ဝၣ်အဲၣ်န့ဆၢၣ်တၢ်ဘၣ်တ့သ့ၣ်တဖၣ် ကဟုကယာ်ကတဲာ်ကတီၤဝဲဒၣ်န့ၣ်လီၤ. အဃိသတးန့ၣ် တုၤမ့ၢ်လၢပနၢ်ဟူဘၣ်ကန့ၣ်ဘျီန့ၣ်ဒီး ပသူၣ်မံသးမုာ် ပသူၣ်မံသးမုာ်လီၤ. အဃိသတးဒီးန့ၣ် ယတဲလိၤလိၤန့ၣ် ပတလီၢ်ကီက့ၤက့နီတစဲးဘၣ် တၢ်လၢအလၢာ်သ့ၣ်တဖၣ်လၢတဘျီညါအံၤ ဒီးမိၢ်ဟဲထီၣ်ဝဲဒၣ်ဂ့ၤ ဂ့ၤကကနးနးလီၤ. ဘၣ်ဆၣ်နာ်က့ဒီး တၢ်လၢယဘၣ်သးတဲတစဲးဖိနီၤ ဘၣ်ဃးလၢတၢ်ပြၢဝဲဒၣ်မုၢ်ဃံလၤ ဖဲမနၤန့ၣ် ယမ့ၢ်ဘၣ်ဟ့ၣ်ဘၣ်ဖုးအမးမ့ၢ်နီၤ ယမ့ၢ်ဟ့ၣ်ဘၣ်ဖုးအမးန့ၣ်ဒုး ယဆိကမိၣ်သး မ့မ့ၢ်လၢအဒိၣ်တၢ်ဂ့ၤန့ၣ်ဒုး ဟ့ၣ်ပှဲၤပှဲၤလီၤ. ဟ့ၣ်ပှဲၤပှဲၤကိးဂၤဒဲးလီၤ. အနီၢ်ထီသ့ၣ်တဖၣ်နာ်က့န့ၣ် ဟ့ၣ်ပှဲၤပှဲၤကိးဂၤဒဲးလီၤ. တဂၤဘၣ်တဂၤန့ၣ် ဂုာ်ကျဲးစၢး ကယၢကယဲသးလၢကညီအကူအကၤ မၤထီၣ်မဲာ် မၤထီၣ်အနါ မၤထီၣ်အခိၣ် ဒီးတၢ်ကံၢ်တၢ်ဒွဲတၢ်သ့ၣ်တဖၣ်လၢမၤထီၣ်ဝဲဒၣ်လၢအလိၤန့ၣ် ကွၢ်ဂ့ၤခဲလၢာ်. ဘၣ်ဆၣ်သနာ်က့ဒီး တၢ်လၢအဲၣ်ဒိးတဲန့ၣ် ထဲတထံၣ်ဖိလီၤ. တၢ်တဲပှၤကညီကျိာ် ပထံၣ်ဘၣ်လၢ မုၢ်ဃံလၤအကျါခဲလၢာ်ဃၣ်ဃၣ်လီၤနီၤ ပှၤလၢအနုာ်ကီၤဘၣ်လၢ ပှၤအဂၤ 10 န့ၣ် လီၤန့ၣ်အိၣ်တ့ၢ်က့ၤယဲၢ်ဂၤန့ၣ် ပှၤသ့ၣ်တဖၣ်န့ၣ် ပကတဲတ့ၢ်မးလၢ အတဲပှၤကညီကျိာ်တဘျ့လၢကဲၣ်ဆိးလၢၤဘၣ် အါဒၣ်တၢ်တက့ၢ် ကျၢၤသူၣ်ကျၢၤသးဘၣ်အီၤလၢယိၤအကျိာ် အဃိသတးဒီးဖဲယ share ဃီ live ဖဲမနၤနီၤ live လၢပှၤနုာ်လီၤကွၢ်ဝဲဒၣ်ဖဲတၢ်ပြၢမုၢ်ဃံလၤအဆၢကတီၢ်ခါန့ၣ်နီၤ တနီၤနီၤန့ၣ် စံးဆၢ ဒီး comment ဝဲဒၣ်စ့ၢ်ကီး လၢအဝဲအံၤန့ၣ် မ့ၢ်ပှၤကညီအမုၢ်ဃံလၤအတၢ်ပြၢနီၤ မ်ကသူဒီးကတိၤလၢပှၤကညီအကျိာ် ဘၣ်ဆၣ်သနာ်က့ ပထံၣ်ဘၣ်လၢမုၢ်ဃံလၤသ့ၣ်တဖၣ်န့ၣ် တဲလၢယိၤကျိာ်အါဒၣ်တၢ်တက့ၢ်. ယဆိကမိၣ်သးတဲပှၤကညီကျိာ်ဒီးကအိၣ် မျးကယၤ 20 ယၤထဲန့ၣ်လီၤ. အဂၤဖးမျးကယၤ 80 န့ၣ် ကတိၤဒၣ်တၢ်လၢကၠီၣ်တဲၣ်ကျိာ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး ယဆိကမိၣ်သးလၢခဲကိာ်တဘျီ ကကဲက့ၤဝဲဒၣ် ပှၤလၢအမၤမူးမၤပှဲၤသ့ၣ်တဖၣ် မူအဒါနီၤ လၢကဘၣ်မၤဂ့ၤထီၣ်က့ၤဝဲဒၣ် ကဘၣ်ဘိးဘၣ်သ့ၣ်ညါဆိပာ်စၢၤ နီၤ လၢမုၢ်ဃံလၤသ့ၣ်တဖၣ်အံၤ နီၤ မ်ကကတိၤပှၤကညီအကျိာ် ဘၣ်မနုၤအဃိသတးလဲၣ် တၢ်သံကွၢ်အိၣ်ထီၣ် နီၤ လၢပှၤကညီကျိာ် လၢယိၤကျိာ်မ့ၢ်ဂ့ၤ တၢ်စံးဆၢန့ၣ် စံးဆၢကဒါက့ၤတဘျီဘျီဒီး တလိၤလၢကဲၣ်ဆိးဘၣ် တဲညီလိၤလိၤ ဘၣ်ဆၣ်နာ်က့ဒီး okay ခဲလၢာ်ခဲဆ့န့ၣ် ဟဲထီၣ်န့ၣ် ပကတဲတ့ၢ်မးလၢ perfect ကကနနလီၤ. ပဟ့ၣ် မ့မ့ၢ်လၢအမး မ့မ့ၢ်အမး 10 န့ၣ်ဒုး ပကဟ့ၣ် ဘူးထီၣ်လၢ 10 ညါနီၤ ခွံဘျဲၣ်ဘျဲၣ်ညါ ဘၣ်မတၤဒ်လဲၣ် တၢ်လၢတၢ်မၤမူးမၤပှဲၤဒ်အံၤ နီၤ တၢ်ကယၢကယဲထီၣ်မူးန့ၣ် ပကတဲတ့ၢ်မးလၢ တလၢပှဲၤမျးကယၤ 10 မျးကယၤ ကယၤပှဲၤပှဲၤဒုးတအိၣ်ဘၣ် နီၤ အတၢ်လီၤတူာ်လီၤကာ်ဒုးကအိၣ်ဒၣ်ခီတစဲးတမှဲး အဃိသတးဒီး ပမ့ၢ်ဘၣ်ထိၣ်သတြီၤကဒါက့ၤ တၢ်ဂ့ၤ ဒီးတၢ်လီၤတူာ်လီၤကာ်န့ၣ် နီၤ တၢ်အဂ့ၤန့ၣ် အါဖးအါညါ နီၤ ဒီးပစံးဘျုးစံးဖှိၣ်ဘၣ်စ့ၢ်ကီး နီၤ KTG အခိၣ်အနၢ်သ့ၣ်တဖၣ် လၢအသုဝဲသ့ၣ်တဖၣ်န့ၣ် မၤလၢာ်အတၢ်ဆၢကတီၢ်အိၣ်ဘှံးအိၣ်သါတချုးဘၣ် နီၤ လီၤဆီဒၣ်တၢ် ယသရၣ်ဒိၣ်လွဲဖီတဂၤန့ၣ် ယဘၣ်သးထံၣ်အီၤထဲအစဲးကး 30 မးန့ၣ် အထံၣ်ယၤတချုးဘၣ် နီၤ ဒီးတုၤမ့ၢ်လၢယထံၣ်လိာ်သးဒီးအီၤ တဘျးဖိလီၤ နီၤ ယနၢ်ပၢၢ်အီၤကစီဒီလၢ အဝဲဒၣ်အတၢ်မၤအါ နီၤ တချုးဘၣ်စဲဃဲၤန့ၣ်လီၤ. အဃိသတးန့ၣ်ဒီးအဝဲအံၤ နီၤ မ့ၢ်တၢ်စံးတၢ်ကတိၤဘၣ်ဃးဒီး ကညီနံၣ်ထီၣ်သီ နီၤ လၢဘၣ်တၢ်မၤအီၤ နီၤ လၢအူကွဲၤ နီၤ လၢဝ့ၢ်ကံၢ်မဲတဘျီညါအံၤ ဟဲထီၣ်မၤသးဒ်လဲၣ် နီၤ အဃိသတးဒီးန့ၣ် အဝဲန့ၣ် ယတၢ်ထံၣ် ဒီးယတၢ်လဲၤခီဖျိဘၣ် အဃိယဟဲတဲပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. နီၤ အဝဲအံၤန့ၣ်ဒီး မ့ၢ်ဒၣ်တၢ်ပာ်ဖျါ နီၢ်ကီၢ်န့ၣ် အဲၣ်ဒိးတဲတၢ်အိၣ်ဒံးတဘျုးမံၤညါနီၤ ဒ်တဲဒ်ထီ ဒ်တဲဒ်ထီ အဃိသတးဒီး ဆိကမိၣ်လၢယကတဲပာ်စၢၤပှဲၤအံၤလီၤ. တၢ်ဘျုးလီၤ.